ဂီၤလၢအဂ့ၤလီၤ ဒီပုၢ်ဒီဝဲၢ်ကိးဂၤဒဲး, တနံၤညါဒုး ယၤဒီး ကၠီလီၤအဲၣ် ပျီဒီးလံ, ပကလဲၤကွၢ်က့ၤကျီၢ်မးနီၤ, ပလဲၤကွၢ်က့ၤကျီၢ် အဃိန့ၣ် ပကလဲၤထံၣ်ဖိလီၤသးတမုၢ်တကိး ပကလဲၤလီၤ, ပကလဲၤပိာ်ကၠိက့ၤဖါတံၢ်ဆၢထံၣ် ဖါတံၢ်အဲၣ်မှံ သရၣ်နၤနၤဒီး တၢ်အီၣ်အ့ဒ်လဲၣ် ဘၣ်ကဲၤလီၤသ့ၣ်ဝဲလီၤဂၤ ပှၤမ့ၢ်ကထံၣ်သးကဲ လဲၤထံၣ်သးလၢပှၤန့ၣ်လီၤနီၤ, တၢ်ဘျုးတၢ်ဖှိၣ်လီၤ, ယွၤဆိၣ်ဂ့ၤကိးဂၤဒဲးနီၤ, ဝဲအံၤန့ၣ် ပဝဲဒၣ်တၢ်အိၣ်ဖှိၣ်ပဃုအါထီၣ်ကျိၣ်စ့မး လဲၤပှ့ၤကျီၢ် ဟဲက့ၤဆါန့ၢ်တၢ်အိၣ်ဖှိၣ်ဖိလီၤ, ဒီး ဟ့ၣ်ဂံၢ်ဟ့ၣ်ဘါလၢ ကမုၢ်ကျၢၢ်အံၤသ့နီၤ, မ့ၢ်ယ subscribe သုသူလၢပှၤကိးလီၤ subscribe လၢသုမ့ၢ်ထံၣ်ဒီးသုဆီၣ်လီၤကွၢ်တံၢ်ယဲနီၤ, ဒီးမၤသးမ့ၢ် ကဲထီၣ်တၢ်ဘျုးတၢ်ဖှိၣ်ယၤနီၤ, ကဲထီၣ်တၢ်ဂံၢ်တၢ်ဘါအံၤ, ကဲတၢ်ဘျုးလၢသုဆီၣ်လီၤ subscribe နီၤ, တၢ်ဘျုးနီၤ. ဒၢလီၤဆိကါသိ ဒီပုၢ်ဝဲၢ်သ့ၣ် ဒၢလီၤဆိကါသိ, ကါခိၣ်န့ၣ် ကါဟဲတဲနုာ်လီၤန့ၢ်ပှၤသိလံနီၤ, ဒၢလီၤကါသိလီၤ ဝံၤဒီးကဒံလီၤ, ပှၤကၠိဝဲပျီဒုဒံလီၤ, ပှဲၤလံမး ဒီးပှၤဒီးအသိပှဲၤလၢကစၢ်လဲၤဝဲလီၤမး, လၢအီၣ်မီၢ်သၢဝဲလၢအၢတဂၤ ဟဲပှၤကၠိဝဲတဂၤလၢလၢလၢ, ဟဲစံၣ်ချ့မး ကီးကီး, ဟဲစံၣ်ချ့ကၢ ယသးဝဲမ့ၢ်ဟဲစံၣ်ချ့ကၢ, ပှၤတဂၤလီၤလံ, ညါန့ၣ်ပကလဲၤတီၣ်ကျီၢ်လီၤ မၤလၢ truck လီၤ ပှၤ, မီၤဆှံတၢ်လီၢ်ဝဲ, ဟဲဆါဂၤန့ၣ် ပှၤခီပသံဘၣ်ဝဲ ဆါဘၣ်တဲပသံဒီးဖိလီၤ မွဲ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 , နခီမၤပှဲၤတံၢ်, မ့ၢ်တၢ်ထီဒါလီၤယဲ ပှၤတူၢ်တဘၣ်, နမၤက့ၤဝဲဒၣ်လီၤ, နက့ၤအိၣ်န့ၣ်မးတဟးထီၣ်တဟးထီၣ်ဘၣ်လဲၣ်, ပှၤန့ၣ်လၢ်န့ၣ်ပှၤ, ဘၣ်ယံၤန့ၣ် ဖးအံၣ်ဆါ လၢနံၤဖးကၠိတဲဝဲ ထီဒါဟးလီၤဝဲဒုး တနီၤလူလီၤအ့ၣ်ဒီး တၢ်ပ့ၤနီၣ်အီၣ်ထီၣ်ခီၣ်ဖံးတဲဖိဂၤ, တၢ်ကွဲဝဲန့ၣ်မး, ဖးအံၣ်ဆါ ဖးအံၣ်ဆါပၢၢ်ခဲလၢာ် ဖးအံၣ်ဆါအိၣ်ခိးတမီၢ်လၢ ဖးအံၣ်ဆါ ဖးအံၣ်ဆါ မ့ၢ်ချ့ဖးအံၣ်ဆါ, နကခီ တဲဟီလဲၣ် ပတဲပှၤတယုၢ်န့ၣ် မံၤလၢကၠီအဲၣ်လၢၤဘၣ် ပှၤတဂၤအံၤ, ပှၤတယုၢ်န့ၣ် မံၤလၢကၠီအဲၣ်လၢၤဘၣ် ပှၤယုၢ်န့ၣ်မံၤလၢ ဖးအံၣ်ဆါ, ဖးအံၣ်ဆါ, အိၣ်မ့ၢ်အံၣ်ဆါဒီးဖိတဖျၢၣ် ပှၤယဲၢ်လၢပၢ် My stomach kidding. My stomach kidding. နလဲၤအံၣ်ဆါဒီးဖိန့ၣ် My stomach kidding တၢ်ကမၣ်လီၤလၢ တၢ်ကမၣ်လီၤလၢ stomach ဟီဘၣ်, တလီၤလၢ stomach ခဲခဲအံၤ အမုၢ်နမၤတၢ်မၤ ဘၣ်က့ၤအီၣ်ဘိတၢ်ဘၣ် အိၣ်တဘၣ်ဘၣ်လၢကျဲပီလၢတၢ်မနုၤန့ၣ် ဖဲအဝဲ ပှၤကူၣ်သ့ၣ်ကျဲပီဝဲန့ၣ် အဝဲအဲၣ်ဂီၤထူယါမး ညီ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 က့ၤထီၣ် ချ့ရၣ်က ဒီးချ့ရၣ်က့ၤပှၤက့ၤလီၤဒၣ်က့ၤလီၤ မၤလီၤဟးပှၤတဲနၤထံၣ်ဟးဂီၤလၢ ဟးဂီၤကၠီလီၤ My stomach kidding ဟးဂီၤလၢကၠီ ဘၣ်ဒိတၢ်ဂီၤန့ၣ် တဲလီၤ အဝဲသ့ၣ်တနံၤညါန့ၣ် ဟဲတုၤလံ ဟဲတုၤဒ်ပှၤနၤလီၤက့ထံၣ်ဃီလီၤန့ၣ် တမ့ၢ်ပှၤက့ တမ့ၢ်ပှၤက့ အကတၢ်တၢ်လၢ အဝဲ မၤမလၢနကမၢ အဝဲအံၤမးလၢကၠီလီၤတၢ်မနုၤဧါ လီၤတံၢ်လီၤတံၢ်လီၤ ပှၤကါဟဲခိၣ်ဒီးလၢဘၣ်န့ၣ် တုၤလံ တနံၤညါဒုး ဒီးကလံၤဟဲဒီးတၢ်ဂိၢ်ကဒီး ဖးန့ၢ်နၤဝဲညါ ဒီးပှၤကါဖိတခိၣ်ဟဲက့ၤကဒါဖဲလီၤမး မုၢ်ဂၤလဲၤဘၣ်ညါန့ၣ် အီၣ်ကဒီးလံ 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 တၢ်ခါနမူရၤလီၤ ဝဲတခါ လိၣ်န့ၣ်နီၢ်ကဲလၢဟဲဒုး ဒီပုၢ်ဝဲၢ်သ့ၣ် ဟဲဘၣ်တၢ်နးအုကီၢ်နီၤ ဒီးဝဲဒၣ်ကၠီကဒီမးပှၤ ပှၤဘူၣ်ဒါဒီးဝဲ ဝဲပကးဆ့ကၤလၢဟးဝဲလၢလဲၤပျးဒ် ကလံၤန့ၣ်ဆံဝဲ မၤကျီၢ်တဒုဒီပုၢ်ဝဲၢ်သ့ၣ်ဧၢ, အဝဲနၣ်ရံၣ် အိၣ်ကီၤလၤယံၤန့ၣ်လၢပှၤကညီတၢ်ချံတၢ်အံၤဒီး တံၤဖိလဲၤဃီ တံၤဖိမိၢ်သးပှီၤကျီၢ်လဲၤလိာ်ဝဲဒၣ်လံဃီ, တဟဲလီၤလၢထံၣ်ဒီး မၤမၤခံဒုဂၤသၢ, ပှၤကညီအါယဲ, ပှၤကညီအါယဲ တဲဒၣ်တထီၣ်လၢၤဘၣ်. မဟါယလဲၤတၢ်မၤယသကိးသ့ကွၢ်ယၤ, weekend န့ၣ် နကမၤမနုၤလဲၣ် ယသကိးကလီၤဝဲတဲ ယကလဲၤတၢ်အိၣ်ဖှိၣ်ကမၤကျီၢ်, ယတဲန့ၣ်ထၢယ community လီၤမး, တဲဒီး ပှၤ white people န့ၣ် နဆါဘၣ်တဲ ယတဲ မ့ၢ်ယဲန့ၣ်ဘၣ် ယတဲ ပမ့ၢ်သ့ၣ်ညါလၢပဆါန့ၣ်သ့ အဝဲဒၣ်စိသူန့ၣ်လီၤကီယလီၤ, တဲဝဲဒၣ် ပမ့ၢ်မၤလၢတြီၤအဝဲန့ၣ် အဝဲကမၤစၢၤအံၤ မ့ၢ်ကပှ့ၤစၢၤဘၣ်မး. ဒီး တၢ်ဂ့ၢ်ကီတအိၣ်ဘၣ်, တၢ်တယီၤန့ၣ်မၤချုးလီၤသၢဝီန့ၣ်, ကျီၢ်တၢ်တမ့ၢ်လၢဘၣ်မၤယံာ်ယံာ်နီၢ်န့ၣ်, နမၤဒ်ကဲဒီးဂ့ၤဒ်အါလီၤ, လၢလၢမၤကဲဃီ တၢ်ဟူးတၢ် ဒီး လၢတံၤဖိခိးဒၣ်, တံၤဖိခိးဒၣ်မဲာ်ကအ့ဒီး, နကွၢ်လၢ camera ဟူးလၢဂီၤတနီၤ, ကွၢ်ကျီၢ်, လဲၤကွၢ်ကျီၢ်ဒုး လဲၤကွၢ်ကျီၢ်ဒုး တၢ်ဂိၢ်ဒိၣ်မး, တဲဝဲအိၣ်လၢသီတဒုဒီး ကပျးဝဲ, အဃိန့ၣ်ကလဲၤကွၢ်ဝဲဒၣ်, ဘၣ်ဟံးဖျဲးဒုဖျဲးဒု ဘၣ် လၢပပှ့ၤဒု လၢပမၤလီၤဒုန့ၣ်မး တဲဝဲဒၣ်အဒၢမး, ဒၢ အဒၢဃိန့ၣ် တဲဝဲဒၣ် အိၣ်ဒံးခံဒု အဂၤခံဒုန့ၣ်မး, အဒၢဒုပတမၤဘၣ်, အဒၢဒုပတမၤဘၣ်, မ့ၢ်ဒၢဒုမၤဘူၣ်လၢၤဘၣ်, ဒၢဒုမၤဘူၣ်ဝဲလဲၣ်, န့ၣ် တၢ်ခံးကျါဒုကျီဝဲလၢတၢ်နၢတပှၢ်တၢ်လံ, ပှၢ်, နၢအုၣ်တပှၢ်, ပှၢ် မၤတ့ၢ်ဝဲ, အဝဲဒုးဒဲဒၢဆူန့ၣ်နီၤ, မ့ၢ် မ့ၢ်ဒၢဒုးမၤဘၣ်, ဒၢဒုးမၤဘူၣ်ဝဲလဲၣ်, မ့ၢ်သးကညီၤဘၣ်မး, မိၢ်ဒၢဒုးမၤ, ဝဲဆၢ, ဝဲဆၢ တၢ်ဂိၢ်တၢ်ချံတပၢၢ်ဘၢၣ်တကလံၤ ဟဲဒီးထံၣ်, စုတကံခီၣ်တကံလၢတလဲၣ်ဃီ. ယဲၢ်ကလး, ဖဲလဲၣ်ဒ်လဲၣ်, တၢ်ဒုးလၢအခီၣ်ဆါဘျီန့ၣ်လီၤမး လၢသုကွၢ်ဘျီန့ၣ်, မၤကဲသ့ဧါတၢ်ဒ်န့ၣ်, တၢ်ဃဲၤပ့ၤဒ်, ကျီၢ်မိၢ်ကျါ, ကျီၢ်ဘၣ်ညၣ်တအိၣ်လဲၣ်, Too skinny. Too skinny? Yeah. Look at right there. Too skinny. ကျီၢ်အိၣ်ဃဲၤပ့ၤဒီးမၤပ့ၤဝဲလဲၣ်. This one or the black one? The black one's 1,000. The black one, last time the black one, you said. Yeah. What about this one? This one is 1,200. Too skinny. တၢ်မၤပ့ၤဝဲလဲၣ် ဃဲၤတံၢ်ဒီး, But the leg is curved, right? That one. The leg, the black one? Yeah. So, yeah, I see that last week when we came here. Yeah. Yeah. မၤပ့ၤပာ်ကျီၢ်ပာ်ကျီၢ်, ဒီးပှၤတဂၤအီၣ်လီၤဘၣ်ယလီၤလဲၣ်. Which leg? အမိၢ်ဒၢဒုမ့ၢ်ဧါ. Maybe different one. ဖဲလဲၣ်ဒုလဲၣ်, တၢ်ဒုအံၤ. Oh, he's come. Okay, he's come first, and then there's another one that's going, is in front of you yet. Oh, really? Yeah. ဟဲတုၤဘျီဒုးဘၣ်လဲၤကျီၢ်လၢအသီဒုဒီပုၢ်ဝဲၢ်သ့ၣ်, တၢ်တဒုန့ၣ် မၤသးအဒၢဒီး လၢပဟဲကွၢ်ဃာ် ပဟ့ၣ်ဃာ်စံယၤငွေတဒၢ, တဒၢဘၣ်, အသူဒ်သိးလီၤ. တၢ်ပှ့ၤအီၤဒိၣ်ထီၣ်တစဲးနီၤ. တၢ်မုၢ်ကဒုန့ၣ် အညၣ်အိၣ် မ့မ့ၢ်လၢအဝဲဒုဒီး တၢ်အိၣ်အနၢၤဒုန့ၣ် နမၤဒီး မၤလၢအခဲဒုးမးအပှ့ၤဒိၣ်အီၤ အပှ့ၤဒိၣ်တၢ်ခါန့ၣ်ဖဲဒၣ် ဒီးအဲၣ်ကီၢ်ထူတဂၤဒီး ဒီး မူဝီကဒီး ဒီးတၢ်တဂီၤတၢ်ချံဒီးပသ့ဒီးဝဲထံၣ်ဒီး ယတၢ်ဖီလာ်န့ၣ်ထီၣ်စုပာ်လံမး ကိညါယမၤ ဒီး ယဟဲလၢမူဝီယမၤလၢအမူတဘ့ၣ်ခီ ယစံၣ်လီၤ ယကနၣ် အစံၣ်တပျဲၢ်ဘၣ်ဘၣ်တဘၣ်ခဲက ယက့ၤကဒါယလဲၤလၢတၢ်ဘ့ၣ် ယမ့ၢ်သ့ၣ်ညါကးခံကထၢဝံၣ်ဒီးဖးတီၢ် အိၣ်သ့လံ မ့ၢ်အိၣ်သ့ဒီး ပကအိၣ်သ့ပာ်သုပာ်ဘၣ်လၢတၢ်ချၢယါအံၤ တလီၤဆီတဘၣ်တၢ်ကမၣ်လီၤ မ့ၢ်ဧါ ပတုာ်ထီၣ်ဘၣ်ဒိ ပှၤညါဒုး ဂ့ၤလၢပအံၣ်ဘၢန့ၢ်တက့ၢ် မ့ၢ်န့ၢ်နီၢ်က့ၤဘၣ်ဒုး မၤလၢမုၢ်ဆ့ၣ်ခံနၣ်ရံၣ်ဒွဲၣ် အအိၣ်ဒံး အိၣ်ဒံးခံက့ၤဒံး အဝဲသ့ၣ်တၢ်ချံမၤတပ့ၢ် ဟဲက့ၤကၠိဃုသ့ၣ်လၢကါ ယ driver မၤတပ့ၢ်လီၤ driver ဟဲဒိးခီၣ်ဖံးဘၣ်ဒီး ဟဲဒိးခီၣ်ဖံးခါန့ၣ် တူၢ်န့ၢ်ဘၣ် နကတဲကွၢ်လၢပှၤပှ့ၤကျီၢ်ဒီးယဲ ပှၤမ့ၢ်ပှၤဒီး ကါအိၣ်စံၣ်လီၤနီတထံၣ်ဘၣ် စံၣ်နၤ သဲးဝဲပံဘၢတဘိၣ်လၢာ်ကၠီဒီး ပှၤတဂၤအါပီၢ် ဟဲကွၢ်ကျီၢ် ဟဲဒိးကါ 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 တၢ်ချံ မ့မ့ၢ်မီၤဒ်လီၤတံၢ် တူၢ်သံတူၢ်အမးလၢအမါတဲ မ့ၢ်မီၤဒ်သံဒၣ်ဝဲန့ၣ် ပှၤခံဂၤန့ၣ် ပှၤခံဂၤန့ၣ် ဝဲတနၢ်အိၣ်တၢ်ကျါယမၤပ့ၢ်ဘၣ်ယဲ တၢ်တၢ်ကိၢ်ထီၣ်လံ ပဒီးပှၤဟဲကၠီၤနီတဘျီလီၤ ကျီတဒုလၢပဟံးန့ၣ် ဒီးဖးဒိၣ်ဒုညါတလီၤဃံၤဘျီ တၢ်ဒုလီၤပဟံးန့ၣ် နဝဲပတဘှီဘၣ်မး သ့ၣ်ကဘှီန့ၣ်မးလီၤ လၢပှၤဘှီခါပတလဲၤပျးသုဘၣ်သ့ၣ်နီၤ ပက့ၤထံး ဒီပုၢ်ဝဲၢ်သ့ၣ် ပှၤကသ့ၣ်တဂၤတပြံဘၣ်နီၤ နကွၢ်စံၣ်ပၠးဝဲဒၣ် နကွၢ်ယမူဝဲလံ လၢ အမူလီၤလံ ကသ့ၣ်မူကျီၢ်လံ ကသ့ၣ်မူကျီၢ် ကျီၢ်ပှ့ၤကျီၢ်ဖုလၢလဲၣ် မဲာ်တလဲၤဘ့ၣ်အသ့ၣ်ဘၣ် တၢ်ဒုးနၢ်ဃဲကလီၤမး ဝဲ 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 က့ၤမူလံ လၢကၠီလံ က့ၤတနီၤလံ ပှၤဒုးန့ၣ် လီၤကီကျီၢ်လီၤ ဟဲပှ့ၤ နၤလီၤကီယၤလီၤကီ တၢ်ဒုးန့ၣ်ပှၤမၤတပ့ၢ်ဝဲဒုးန့ၣ်ဃဲမး ဝဲန့ၣ်ဒီး ဒီပုၢ်ဝဲၢ်ခိးတပျၢ်နီၤ မၤတဘၣ်ဘၣ် ဘၣ်ခိးစူၤသးလီၤ ဝဲဒၣ် ကကိညၢ်စဲးမ့ၢ်ကန့ၢ်ဂီၤပှဲၤကံလိလဲၣ်မး ဆီအဒံၣ်တအိၣ်မ့ၢ်က ဆၢနကၠီအီၤ အိၣ်ခိးရၢလီၤ ဒီပုၢ်ဝဲၢ်သ့ၣ်ဧၢ အိၣ်ခိးရၢလီၤ တဘျီလၢၤဘၣ် အိၣ်ခိးဖးယံာ်လံ အခါဝဲကါလီၤလံမး ကါန့ၣ်ဝဲဘ့ၣ်ဒံး ကၠိကမၤလၢညါ တၢ်ဂိၢ်ပသ့ၣ်ဒီးထံၣ်ဒီးတကလံၤဟဲ တၢ်စိၤတကဲလၢ တၢ်ပၢမၤဒီးခိၣ်ဖျီၣ်ဒီး တၢ်ဖျီၣ်နၤဒ်လဲၣ်လံ တၢ်နၢတမုာ် တၢ်လီၢ်ပၢ် အသ့ၣ်အိၣ်ကဲနၤ တၢ်လီၢ်ပၢ် ပှၤဝဲဒုးပၢ်တၢ်နၢမၤတပ့ၢ်ဒီး ပှၤကျီတၢ်ညၣ်လံ ပှၤကျီတၢ်ညၣ်လံ ကျီတၢ်ညၣ်လီၢ်လံဘၣ်ဒီး ကျီကျီကျီလံ စဲးကျီတၢ်ညၣ်ဒီးနီတဘူၣ်နီၤ ပှဲၤကျီကဖု ကျီကဖု ပှဲၤကျီကဖုလံ ကျီအံၤခါ ကျီအံၤခါ အဘိၣ်လဲၤလိာ်ဝဲ အဘိၣ်ပှၤဘိၣ်ကျီညါစဲးနီၣ်ဝဲ ဘိၣ်လံ ဘိၣ်လံ လၢဖီသူၣ်ဘၣ် စဲးကျီတၢ်ညၣ် တၢ်ညၣ်လၢဝဲ အခါပဟဲ မၤလၢကျီညါယိာ်ဝဲအံၤ. ကျီညါ ဒီပုၢ်ဝဲၢ်သ့ၣ် ပှၤဒီးကျီကျီညါတဲနီၤ. ဝဲအံၤ တၢ်အိၣ်ဖှိၣ် Columbia စံယိၣ် ကညီဘျၢထံခရံာ်ဖိတၢ်အိၣ်ဖှိၣ် မၤဆါကျီညါမးနီၤ. တီလၢကးလံ တဝံၤဒံးဘၣ် လၢပှၤကိးတလၢာ်ဒံးဘၣ်အိၣ်ဒံး. ကိးရၢလီၤ ကိးရၢလီၤလံ လီၤကျီပှ့ၤလံ. ဒီးဘၣ်ကျီခီၣ်ခါလီၤ တစၢၤဝဲဒီးကဲဒီးနၤ ကပ့ၤလဲၣ်လဲၣ်. အိၣ်အီၤလံ ဂီၤဖံး ဂီၤဖံး, တၢ်တမ့ၢ်ဂီၤဖံးမး ဂီၤဆီခီဒီး မၤလၢဂီၤဆီခံဘိမး. ယကနၣ် ဘၣ်မးဝဲတၢ်ဝဲ ကွဲးထီၣ်ဘၣ်တၢ်ဝဲ. လဲၤ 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 လဲၤ. OK ဒီပုၢ်ဒီဝဲၢ်သု သ့ၣ်ညါဒုး ဝံၤလံ. တၢ်ဖံးတၢ်ညၣ်ထီၣ်လၢကါဝံၤလံ သ့ၣ်ညါဒုး ဂီၤဖးကျီၢ် ပနၢ်အါပနၢ်ဘၣ်န့ၣ် ဆနၢ နီၤ အီၤလံ အီၤလံ. ဟါ ကိညါဝဲသ့ၣ် ဆီတၢ်ဟဲ အဝဲဟ့ၣ်အီၣ်ခီလီၤဝဲဆီခံဘိဒီး ပှၤဟဲမၤကျီၢ်အဂီၢ်လီၤ. ပှၤဟဲမၤကျီၢ်အဂီၢ်လၢဘၣ်အံၤ နမၤကစၢ်သးတနီၤလၢ အီၣ်ဂ့ၤမီၤထူရၤတထီၣ်လီၤ. နခီပှဲၤ ယဲၢ်ဘၣ် ယဲၢ်ဘၣ်ပှ့ၤကဲမး ဆဲးဝဲဆူဒီး မ့ၢ်ထုးအ့ၣ်နီၤဘၣ်ပှ့ၤလၢၤဘၣ်. မ့ၢ်ဆါဒံၣ်ကဝါတဝၢ်ဘၣ် ဒီပုၢ်ဝဲၢ်သ့ၣ်. Yeah, yeah. 50. Yeah, bring out 50. $3, right? Three. Okay, okay, yeah. နဂီၢ်တအိၣ်လၢၤဘၣ် နက့ၤထီၣ်လၢကါ ပှၤလၢက့ၤထီၣ်လၢကါပူၤန့ၣ် တန့ၢ်လၢၤဘၣ်မး. ဒီးပမၤကစဲးကစဲး မၤန့ၣ်လီၤ န့ၣ်လီၤ. ဘၣ် ဒီးတဲဘၣ်မ့ၢ်တအိၣ်ဘၣ်ဒံးဘၣ်ဒီး boss ဒီး စနါဒီး boss ဒီး ဝါ ဒွးက့တဘၣ်နီတဘျီလၢၤဘၣ်နၤ ပှၤ ဆီဒံၣ်ပှ့ၤ ဆီဒံၣ်ပှ့ၤ ဝံၤလီၤ ဆီဒံၣ်ပှ့ၤလီၤ ဆီဒံၣ်ဒီးဝဲသ့ၣ်ဝံၤလံ မၤန့ၢ်တဂၤတကးကဲလီၤ တၢ်အိၣ် 12 ကးလီၤဒီး ဆိသးကမၤဒီဒူၣ်ဒီး တၢ်ဖိတၢ်ချံဘီ $45. 35. ကဲ ပကဒံလီၤ ပကဒံလီၤထံၣ်ညါနီၤ ဒီပုၢ်ဝဲၢ်သ့ၣ် ပကလဲၤက့ၤဃီၤလၢဟံၣ်ဝံၤဘျီ ပက့ၤဆါတၢ်လီၤ. ပက့ၤဆါဂီၤဖံးလီၤ ပက့ၤဆါဂီၤဖံးလီၤ. တဆီဒံၣ်ခါ အလဲၤကမၣ်သးယါလီၤ လိၣ်ဖျီတဂၤလီၤ. အလိၣ်စှၤကအိၣ်ခါ စှၤကဘၣ်ဟ့ၣ်ပှဲၤတၢ်ဂ့ၤဧါ. ကဲ ဒ်လံ ဒီပုၢ်ဝဲၢ်သ့ၣ် ထံၣ်ညါက့ၤလီၤလီၤ ပကဘၣ်က့ၤဆါတၢ်ဒံး. နလဲၤစဲး နတပှ့ၤဒီး နဘၣ်စဲးခါလီၤ. ဒီးယဟ့ၣ်လီၤမုၢ်ကတၢၢ်တဘၣ် ဒီးယဟ့ၣ်ကဒါလၢလီၤခံသၢဘၣ်ဒီးလွံၢ်ဘၣ်. Alright. ဒီပုၢ်ဝဲၢ်သ့ၣ် မူခိၣ်စူၤလဲၤကၠီၤလီၤကျီညါလံ ဟဲက့ၤတုၤလၢဟံၣ်. မူခိၣ်ဘဲစူၤဖးန့ၣ်ဒီး အဝဲဒုးမၤယဲလၢမၤတဘၣ်ဘၣ်, မိၢ်န့ၢ်ဖးန့ၢ်, ဃူဃူလၢတၢ်မၤနၢၤလီၤ, ကိးလီၤလံ ဒီပုၢ်ဝဲၢ်သ့ၣ် ကိးလီၤလံတညါန့ၣ်, ဃူဃူလၢတၢ်မၤနၢၤလီၤယၤအံၤ, ဃူဃူဖိးဖိးလီၤယၤအံၤ, ပှၤကးလၢဃဲၤဖိဒီဖိခူဖိစှၤကဲနီၤ, တၢ်ညၣ်အီၤအါနၤ, မ့ၢ်, အိၣ်ဒၣ် ကဘၣ်ဘယါထံၣ်မယါန့ၣ်, မၤမ့ၢ်အဂၤမ့ၢ်အဝံၤထဲကဲးဖိ လၢအံၤဒီး မၤလံ, ဝဲတၢ်အိၣ်ဖှိၣ်သးပှၢ်, ပှၤဟ့ၣ်ကူၣ်တၢ် တၢ်အိၣ်ဖှိၣ်သရၣ်, ပှၤပၢၤက့, အိၣ်ထဲအဖးန့ၢ်လံလၢတဲသု, အမိၢ်န့ၢ်တအိၣ်ဘၣ်အံၤ, မၤလီၤအိၣ်ထဲဝဲတၢ်, အတဲဝဲမ့ၢ်ဒီးကဲခိၣ်ကဲနၢ်ဘၣ်ကဲတၢ်ပျဲၢ်မ့ၢ်ဧါ, အဝဲဖးန့ၢ် ဘၣ်ကၠီကဒီး, ယဲယတဲဒီးကဲလၢၤဘၣ်, ယက့ၤကဲလၢပျဲၢ်လီၤဂၤ Alright, ဘၣ်ကျီလီၤကျီညါလီၤ, ယကစံၣ်လီၤ, ယကစံၣ်လီၤ, ယကစံၣ်လီၤ. ပှၤဟံးကျီညါလံ, ကျီညါတဘိတဘိတဘိ တဘိ 50, လၢနၤ ပှၤဟဲပှ့ၤအကျီညါဖိ, ပှၤရဲၣ်ကမၤဖးန့ၢ်လီၤ, ပှၤခံဂၤန့ၣ်ဒုးကဟံးဝဲခဲလၢာ်လီၤ တၢ်ယဘၣ်ယိၣ်ဆါမး, ပှၤဟံးကျီညါလၢခါ ပှၤအိၣ်ဒီဒူၣ်ဒီး, ဟဲတၢ်တဒုန့ၣ်ဖျီလၢ တဲကိးန့ၣ်လၢခီ, ဟဲဆါကျီညါတမ့ၢ်လၢပှၤန့ၣ် ပှၤခံဂၤအံၤ ပှၤသုမ့ၢ်အဲၣ်ဒိး သုမ့ၢ်လိၣ်ပှၤကၠီၤတၢ်ဖံးတၢ်ညၣ်ငါနီၤလၢ တနၣ်ရံၣ် 50 ကၠီၤတၢ်ညၣ်, ပှၤခံဂၤကၠီၤတၢ်ညၣ်ထံဆးလီၤ, ပိာ်ထံထံထံ ယီၤထံထံထံ နပှၤခံဂၤကၠီၤတၢ်ညၣ်ဒီး ရှုလၢပှၤဆါတၢ်ဖိလီၤ, ပှၤမၤဃီၤဖးဝဲမၤဃီၤပီၣ်ဘျဲၣ်မးမးဒီး ယကပှဲၤခွံပီၤလီၤ. ကျီညါဒီဒူၣ်တၢ်ဧၢလၢ လီၤလီၤအီၣ်ကဲနၤဝဲဒီး, အထီၣ်လီၤ အထီၣ်လီၤန့ၣ်, ပှၤခံဂၤဒုးကျိးဘၣ် ကၠီၤတၢ်ညၣ်ယတူၢ်န့ၢ်အါအါလီၤဘၣ်, ပှၤခံဂၤကၠီၤတၢ်ညၣ်ပိာ်ဒၣ်ဒၣ်, ပိာ်ဒီးတပိာ်ဘၣ်, ပှၤတအိၣ်မၤ ပှၤတအိၣ်မၤ ပှၤတအိၣ်မၤဘၣ်, ပှၤခံဂၤကနၤလီၤ, ဘၣ်ပိာ်ဒၣ်ဘျီမ့ၢ်, မ့ၢ်ပိာ် အပိာ်ဒၣ်, တမၤယီၤဘၣ်မး, တမၤယီၤ မ့ၢ်ပိာ်ကပိာ်ဒၣ်ဝဲ, ယီၤဒ်မၤတဂ့ၤနီၤ, ဘၣ်ကုၤဝဲလၢ, ကုၤဘၣ်သ့ဝဲလၢ နဒ့မးဘၣ်ဖျီၣ်အဒံးတၢ်နတမၤဝဲပ့ၢ်ဝဲလၢ, ပှၤဒီပုၢ်ဝဲၢ်သ့ၣ် အဝဲ last one လီၤနၤ အိၣ်တီၢ်ခံခါလီၤ, အိၣ်တီၢ်အိၣ်တကံသ့ၣ်တဖၣ်တၢ်ဖံးတၢ်မၤလီၤ, ပှၤလၢခီ ပှ့ၤလီၤဆီ ပှ့ၤလီၤဆီကထီပှ့ၤလီၤအံၤဒီး ယတဲနၤ ယမၤတပှ့ၤလီၤယံၤဒီးမုၢ်ဂၤအံၤ, လဲၤဆ့ထၢၣ်ကျီဝဲတၢ်ညၣ်တကွီၢ်ကိညၣ်စဲးအိၣ်, လဲၤဆ့ၣ်နီၤတန့ၢ်ယဲ, ပှၤတၢ်ကိညၣ်လၢဖါတံၢ်အဲၣ်ထူဟဲမး, ဖါတံၢ်အဲၣ်ထူမ့ၢ်တဟဲဘၣ်ဒ်ဒ့ၣ်လၢ ဟါ OK ဒီပုၢ်ဝဲၢ်သ့ၣ်, ယဖီတၢ်အံၤခါမး ပကအီၣ်မ့ၤ, ပဆါတၢ်ဒီး တၢ်ဆါတၢ်ပှ့ၤဒီး ပဆါလၢာ်ကၠီပျီနၤ, ပှၤအိၣ်ခိးဒံးနီၤ ပှၤအိၣ်ခိးအ့ၣ်ခါတနီၤ, ဒီးယွၤဘျုးဖှိၣ်လီၤ တၢ်ဆါတၢ်ပှ့ၤ ကိးထီၣ်ဟီၣ်ဒီးဟဲလီၤမးလၢကၠီ တၢ်နီၤ ဒီပုၢ်ဒီဝဲၢ်သ့ၣ်လၢနၤ, ယတဲထီၣ်ဒီး ဝဲန့ၣ်မ့ၢ်ဝံၤဒီးပကအီၣ်တၢ်လီၤ, လၢပအီၣ်ဒီးပျးသုလၢၤဘၣ်နီၤ လၢသးခိၣ်ထံကလီၤ, ကဲတၢ်ဘျုးတၢ်ဖှိၣ်လီၤနီၤ ဖံးလီၤတၢ်မူလၢခံဘ့ၣ်နီၤ ယဆိၣ်ဂ့ၤကိးဂၤဒဲးပြးလီၤနီၤဝဲနီၤ.